2 မိၤၡ့အဆၢဒိၣ် 20 အဆၢဖိ 3 တုၤလီၤလၢ 17 န့ၣ် စံးဝဲဒၣ်ဒ်အံၤလီၤ. အိၣ်ဒီးကစၢ်အဂၤတဖၣ်လၢယမဲာ်ညါတဂ့ၤ, တ့တၢ်ဂီၤတၢ်ဖီၣ်လၢနဂီၢ်တဂ့ၤ, တၢ်အိၣ်လၢမူခိၣ်ထးမ့ၢ်ဂ့ၤ, တၢ်အိၣ်လၢဟီၣ်ခိၣ်လာ်မ့ၢ်ဂ့ၤ, တၢ်အိၣ်လၢထံကျါလၢဟီၣ်ခိၣ်အဖီလာ်မ့ၢ်ဂ့ၤ, တ့အက့ၢ်အဂီၤလၢနဂီၢ်နီတမံၤတဂ့ၤ, ဘါအီၤတဂ့ၤ, မၤအတၢ်တဂ့ၤ. အဂ့ၢ်ဒ်အံၤ, ယဲဒၣ်ယွၤနကစၢ်အံၤ, ယမ့ၢ်ကစၢ်လၢအသးက့ၣ်တၢ်, လၢအဒုးအိၣ်သကိးပၢ်တဖၣ်အတၢ်ဒဲးဘး, လၢအဖိတဖၣ်တုၤလီၤလၢပှၤသးဟ့ယၤသၢစိၤတစိၤ, ဒီးလၢလွံၢ်စိၤတစိၤ, ဒီးလၢတၢ်မၤဘျုးမၤဖှိၣ်ပှၤကထိသ့ၣ်တဖၣ်, ပှၤလၢအအဲၣ်ယၤ, ဒီးတိၢ်န့ၢ်ယတၢ်မၤလိာ်တဖၣ်န့ၣ်လီၤ. ပှ့ၤဘၣ်ယွၤနကစၢ်အမံၤလၢတၢ်ကလီကလီတဂ့ၤ. အဂ့ၢ်ဒ်အံၤ, ပှၤလၢအပှ့ၤဘၣ်ယွၤအမံၤလၢတၢ်ကလီကလီန့ၣ်, ယွၤတပာ်ဘၣ်အီၤလၢအတၢ်ဒဲးဘးတအိၣ်ဘၣ်န့ၣ်ဘၣ်. သ့ၣ်နီၣ်ထီၣ်မုၢ်အိၣ်ဘှံးနံၤလၢနကပာ်စီဆှံအီၤအဂ့ၢ်န့ၣ်တက့ၢ်. နကမၤတၢ် 6 နံၤဒီးမၤနတၢ်ခဲလၢာ်လီၤ. မ့မ့ၢ်မုၢ်နွံနံၤတနံၤန့ၣ် မ့ၢ်ယွၤနကစၢ်အတၢ်အိၣ်ဘှံးအနံၤလီၤ. နဲဒၣ်ဂ့ၤ, နဖိခွါဂ့ၤ, နဖိမုၣ်ဂ့ၤ, နကုၢ်နပှၤပိာ်ခွါဂ့ၤ, နကုၢ်နပှၤပိာ်မုၣ်ဂ့ၤ, နဆၣ်ဖိကီၢ်ဖိအဒၢဂ့ၤ, ပှၤတခီဘီမုၢ်ဖိလၢအအိၣ်လၢနပဲတြီအပူၤဂ့ၤ, သုတမၤအတၢ်မၤနီတမံၤတဂ့ၤ. အဂ့ၢ်ဒ်အံၤ, 6 နံၤအတီၢ်ပူၤန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်ပီၣ်လဲၣ် ဒီးကယဲၢ်တၢ်အိၣ်လၢအဝဲသ့ၣ်တဖၣ်အပူၤ, ဒီးအိၣ်ဘှံးဝဲလၢမုၢ်နွံနံၤတနံၤန့ၣ်လီၤ. မၤသးဒ်န့ၣ်ဒီး ယွၤဆိၣ်ဂ့ၤမုၢ်နွံနံၤတနံၤ ဒီးပာ်စီဆှံအီၤလီၤ. ဒ်သိးနမုၢ်နံၤတဖၣ်ကထီထီၣ်လၢကီၢ်ပူၤလၢယွၤနကစၢ်တ့လီၤနၤဒီး ယူးယီၣ်နမိၢ်နပၢ်တက့ၢ်. မၤသံတၢ်တဂ့ၤ, အဲၣ်ဘၢမါအဲၣ်ဘၢဝၤတဂ့ၤ, ဟုၣ်တၢ်တဂ့ၤ, အုၣ်နသးကဘျံးကဘျၣ်လၢပှၤလၢနဃၢၤအဂ့ၢ်တဂ့ၤ, သးကွံပှၤလၢနဃၢၤအဟံၣ်တဂ့ၤ, ပှၤလၢနဃၢၤအမါတဂ့ၤ, အကုၢ်အပှၤပိာ်ခွါဂ့ၤ, အကုၢ်အပှၤပိာ်မုၣ်ဂ့ၤ, အဂီၤဖံးဂ့ၤ, အကသ့ၣ်ယီၤဂ့ၤ, ဖဲဒၣ်ပှၤလၢနဃၢၤအတၢ်တမံၤမံၤန့ၣ်ဂ့ၤ, သုတသးကွံအီၤတဂ့ၤ. အဝဲန့ၣ်ကြၢးပပာ်သူၣ်ပာ်သးလၢပတၢ်အိၣ်မူပူၤနီၤ, ပှၤတၢ်ဖိတၢ်လံၤဘၣ်ဃးဒီးပှၤဖိပှၤမါပှၤ, ဘၣ်ဃးဒီးပှၤ, ပတဲနမၤလၢတၢ်ခဲလၢာ်ခဲဆ့ ဘၣ်ဃးဒီးပဒီပုၢ်ဝဲၢ်တၢ်ခဲလၢာ်ခဲဆ့န့ၣ် ပတဘၣ်သးကွံအီၤဘၣ်နီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါန့ၣ်တက့ၢ်. တၢ်ဘျုး.